ယၤ, လဲၤစ့ကံတဘူၣ်ယၤ, ဘၣ်လီၤ, လၢန့ၣ် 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 ဒ့ဖိတဂၤန့ၣ်, ဖဲအံၤလီၤ ဖဲအံၤလီၤ ဖဲဖုယီၢ်မဲာ်ညါလီၤ, အံၤဖုယီၢ်ဟဲအီၣ်ဒၣ်လၢ ပှၤကါခိၣ်ဒ်သိးယကါမးဒ့ဆ့ၣ်, အဒူၣ်တအိၣ်ဘၣ်နၤ မ့ၢ်ဖျိးဝဲ တၢ်ခါလဲၤဒ်သိးဒီး ပဟဲအီၣ်ဒၣ်လၢ ပလဲဖၠူ, ပလဲဖၠူဆဲၣ်မဲာ်ညါ, လၢပဟဲအီၣ်ဒၣ်လၢပလဲဖၠူ, ပှၤအီၣ်အံၤတဝံၣ်လၢၤဘၣ်, တဘၣ်ဘၣ်သ့ဧါ ကဲဘိညါဒီး အဝံၤဧါ, အဝံၤ, ဟဲကီး, ဟဲကီး မပာ်ဝဲလံ, ပယီၤဟဲအိၣ်တကိးတုၤလၢကးအ့နီၤ တၢ်လၢ ကးအ့, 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 လဲၤလီၤခဲကျဲစ့ကံလီၤလၢန့ၣ်, လၢပကလဲၤလီၤစ့ကံကျဲလၢဘၣ်, ပယီၤကလဲၤလီၤလၢစ့ကံတဝဲ, အ့စၢ်, အ့စၢ်, ပှၤကိးလၢဟီၣ်နီၤ လဲၤကိးလၢအ့စၢ်ဒီး, ပှၤဃုန့ၢ်လၢအ့စၢ် ကယၤနၤ ဟဲအီၣ်ဒၣ်လၢကးအ့, သရၣ်မုၣ်ကယၤမး, ဟဲအီၣ်ဒၣ်လၢကးအ့ဖးန့ၣ်, ယဲၢ်ဘးပၢၢ်, ယဲၢ်ဘးပၢၢ်မ့ၢ်ဧါ, စီၤနံၣ်စီၤခွါ, ကးလၢယကဲဒီး, ပှၤလၢယကဲသ့ၣ်တၢ်ညါ စူၣ်လီၤဖဲ ယကဲကျါန့ၣ်, အီၣ်အီၣ် ကလဲၤမၤဖီတကူဝဲ, ဖီတကူ, ဖီတကူဝဲ ယတဆူ, အီၣ်တဂ့ၤ တၢ်ခါန့ၣ် ကအီၣ်ဝဲ, အကအီၣ်ဝဲ, အကအီၣ်ဆူၣ်ဝဲ, ကဒၣ်ဆံဆူအဝဲအီၣ်လီၤ, အဝံၣ်ဧါ, အီလုၢ်ထံဧါ, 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 နၤကလဲၣ်, ဝဲယန့ၣ် ဝံၤထံလီၤ ယသးနံၣ်အိၣ်, ထံဃီနံၣ် ဧါ, ဘၣ်ညါမးကဲ, ခီနမၤကတၢ်ဝီ, နအီၣ်ဝံၤလံ သးဒီဝံၤလံဧါ, မိၢ်သၣ် မိၢ်သၣ် နမၤမိၢ်သၣ်, တဲကၠိၣ်လိာ်လၢပယီၤန့ၣ်ဝံၤဒီး နယိၣ်ထံဝံၤဒီး, နသံယိၣ်ဝဲ, နယိၣ်ထံ, သံယိၣ်, လၢမိၢ်သၣ်လၢလဲၣ် အဝဲဒၣ် အဝဲ အကါသၣ် အကါသၣ် နဝဲကီၢ်တဲာ် ပှၤဝါကဲ, နကယဲအိၣ်တံၢ်ကဲ ဒ်ယဲ နကရၢတံၢ်ထီအံၤ, အဝဲဟးဃီန့ၣ်, တယၤအူဒံး စမိယသ့ၣ်နဟါမၢ်လၢာ် နိုင်ငံရေး ဦးတည်ချက် နိုင်ငံရေး ဦးတည်ချက် လၢမနၤကဝါစဲးတပှၢ်တၢ်ရ့ကွံာ်ပူၤဒီးတၢ်ဘှံးဒၣ်, တိၢ်ဖိမံတိၢ်, မ့ၢ်ပျံၤအီၣ်ကၤသၣ် အီၣ်ကၤသၣ် နမ့ၢ်တီတဲာ်ပှၤဝဲကဲအါ, ပကလၢတခါ အဝဲန့ၣ် ကွံဒုၣ်အံၤ ကွံဒုၣ် ကွံဒုၣ်တီတဲာ်, ပသ့ၣ်, ဝဲယတသ့ၣ် မၤကွံဒုၣ်ကနၤ, အဝံၤဧါ, အဝဲအိၣ်ဖဲလီၤ, တတဲအီၣ်ဘၣ်န့ၣ် အနံၣ် 10 နၣ်ရံၣ်, အက့ၢ်စ့မနၤ, အဟဲအိၣ်ကၠိန့ၣ်, နဝဲ, တတဲအီၣ်န့ၣ် အနံၣ် 20 လံ, မ့ၢ်ဧါ, ဖဲကၠါအံၤ လၢညါနတဟဲနီတဘျီ လၢညါတဟဲနီတဘျီဘၣ်, တဲဘၣ်ဘၣ် နံၣ် 20 လံ, လၢနီၢ်ဆံးခါတဟဲနီတဘျီ, နီတဘျီဘၣ်, တဟဲဘၣ်နီတဘျီန့ၣ် တဲနံၣ် 20 မူၤယါလီၤ, မ့ၢ်ယဲယနံၣ် 20 လၢနကဲသီခါခါန့ၣ်ဧါ, ကဲသီခါန့ၣ် အီၣ်ကၤသၣ်ဘၣ်လီၤ, အိၣ်နၤ, လၢနကဲသီခါခါန့ၣ် ဟဲကရီခီနီတဘျီယါဝဲ, အယနံၣ် 20 ဒီး အနံၣ် 20 ဒီး ယဟဲဘၣ် ပယီၤခီနီလၢကၠါအံၤဘျီနၤ, ပှၤပှ့ၤကွံနၤ တၢ်ဒိၣ်ဒိၣ်ထီထီန့ၣ်ဘၣ် ပှၤပှ့ၤကွံနၤန့ၣ်ခီနီ, အဝံၤဧါ, အဝံၤဧါ ခီနီဝံၣ်ကွၢ်, ခီနီဝံၣ်, ခီန့ၣ် ဆရာမ, ဆရာမ နအီၣ်ဘၣ်ခီနီဝံၣ်လီၤ, မ့ၢ်ဝံၣ်န့ၣ် နဘၣ်ဆူၣ်တီ, နဘၣ်ဆူၣ်တီနီၤ, အီၣ်ကၤသၣ်, အီၣ်ကၤသၣ် သံဝါသနာ သံလံစၢ် န့ဆၢဝဲဒၣ် ပသးအံၤနီၢ်စၢ်တၢ်ရီသး, တဂၤဒီး ပအီၣ်ခီနီတဘၣ်လၢကိာ်ပူၤလၢၤဘၣ်, အဝဲစံးတီန့ၢ်ဝဲဟံၣ်ကစၢ်ကၢ် ပှၤခါန့ၣ် လၢညါပှၤမၤဘူၣ်အီၤန့ၣ်မး, မၤဘူၣ်န့ၣ် သံဝါသနာ သံလံစၢ် န့ဆၢဝဲဒၣ် ပသးအံၤနီၢ်စၢ်တၢ်ရီသးမၤဝဲဒၣ်အံၤဝဲဒၣ် မၤကနၣ်ဒံးဧါ, အီၣ်ဒၣ်ဆူၣ်, ဘၣ်ဆၢတိၢ်ဆၢခွဲး ဆၢတိၢ်ဆၢခွဲးမၤ, ဒီးအီၣ်ဒၣ်တချုးဘၣ်မနုၤန့ၣ် လၢတကွၢ်, တကွၢ်ဒံးနီၤ, မ့ၢ်ချုးဘၣ်ဒ်ဝံၤတၢ်, အနၢ်, အယုၢ် 20 ယဲ အံၤ, ထံကျီကၢ်, တခွါနီၤ, အလၢယကဲ, အလၢယကဲဘၣ်, ဟဲ, ယက, တခိၣ်မၤလ့ပျုၢ်, สวัสดี สวัสดีครับ ပှၤတနၤန့ၣ် ကဘၣ်ဝဲဒံးဘၣ်ဖိဝဲ, မဟါကလဲၤတကုၢ်ခံန့ၣ်, အထူအဖိတဂၤလၢကွံာ်တၢ်လီၤ. လဲၤကိးလၢပယီၤတၢ်န့ၣ် သူငယ်ချင်း ရှိမလား. နဟးကၢ်န့ၣ် တမ့ၢ်နဃုန့ၢ်ဧါဘၣ်. ယတကးနီတဘျီဘၣ်. ဟဲက့ၤဝဲလၢအဝဲကီၢ်လၢဒဲးဝဲဒၣ် ကလီၤဒိလၢယကဲအီၤတသံဘၣ်. နအိၣ်တီမူဘၣ်ဒီး အိၣ်ဝဲဒီးတၢ်သံဒိအီၤယကဲ. မိၢ်လၢကၠီၤဝါဆါ မိၢ်စံၣ်ကၠီၤဝါဆါ အီၣ်ဘျီအီၣ်လၢကကး အီ အိ နကၢ်ပေးမယ်နော်. ကၢ်ပေးမယ်နော်. ဘၣ်နစံးယၤ နအီၣ်မးအီၣ်နၤ အီၣ်ယၤယၤ ကဲ ကါပီၤမတဲန့ၣ် ကိးဒၣ် ကိးဒၣ် ဟိဘဲ ဟိဘဲ ဒံးဘဲ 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 ဝဲကပ့ၤတအိၣ်ဘၣ် ဟိဘဲ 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 ခီဘၣ်ဘၣ်အၢလၢနၤဧၢ ယီၢ်ဘၣ်အၢဝဲ က့ၤဒီး က့ၤ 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 က့ၤက့ၤနၤလၢန့ၣ် ဟိဘဲ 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 ဖှဲး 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 တဲ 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 တီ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  လၢကူယၤလၢနခံ ကဲတုၤ မူခိၣ်စူၤဝဲဒၣ် သုအိၣ်တၢ်လီၢ်ခံအဝဲ မူခိၣ်စူၤ စူၤ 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 စူၤ